လၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဂၤဒဲး စးထီၣ်လၢခိၣ်နၢ်သရၣ်သမါ ဖိဒိၣ်ကၢ်လံၤဒီးတံၤသကိးသ့ၣ်တဖၣ်နီၤ အိၣ်ဒီးတၢ်ကစီၣ်တခါနီၤ တၢ်ကစီၣ်တခါအံၤဟးထီၣ်ဝဲဒၣ် အပူၤကွံာ် ခံသီလံ ပာ်လီၤဝဲတသီဘျဲၣ်မ့ၢ်နီၤ ဘၣ်ဆၣ်သနာ်က့ ဃ့ဝံသးစူၤ ကဘဲၣ်စဲးဖိနီၤ တၢ်ကစီၣ်တခါယဟံးန့ၢ်ဝဲဒၣ်လၢ World Story နီၤ ယလဲၤနုာ်လီၤ ကွၢ် World Story အတၢ်ဟူးတၢ်ဂဲၤသ့ၣ်တဖၣ် အသီသီတအိၣ်ဒီဒူၣ်နီၤ ဘၣ်ဆၣ်သနာ်က့ ယအဲၣ်ဒိးဟဲ အဟ့ၣ်နီၤ ဟ့ၣ်ခီဒီပုၢ်ဝဲၢ်လၢတၢ်ကစီၣ်တခါအံၤနီၤ အခိၣ်တီမ့ၢ်ဝဲဒၣ် ပယီၤပဒိၣ်မၤဆူၣ်ထီၣ်အတၢ်ခွဲသုး မၤဃံးထီၣ် အတၢ်ခွဲသုး ဒီးကလုာ်ဒူၣ်တဖီၣ်စုကဝဲၤနီၤ ကလုာ်ဒူၣ်ဖီၣ်စုကဝဲၤအိၣ်ဒီးတၢ်တိာ်လၢကမၤဝံၤကွံာ်တၢ်ဒုးဖဲတၢ်ကိၢ်ခါအဆၢကတီၢ်အံၤန့ၣ်လီၤ. ဒီး တၢ်လၢ ပတဲလဲၣ် ကလုာ်ဒူၣ်တကလုာ်ပကိးမးလၢ KIA နီၤ KIA လၢ Kachin အသုးသ့ၣ်တဖၣ်န့ၣ်နီၤ ဒီးဖဲပူၤကွံာ်ခံသီန့ၣ် KIA န့ၣ် ပာ်ဖျါထီၣ်ဝဲဒၣ်လၢ အဝဲဒၣ်မၤန့ၢ်ဝဲဒၣ်တၢ်လီၢ်တၢ်ကျဲ ဒီး တၢ်လီၢ်တၢ်ကျဲလၢအဝဲထီၣ်န့ၢ်ဝဲသ့န့ၢ်ဝဲန့ၣ် မ့ၢ်တၢ်မၤကၤဝဲဒၣ်လၢလၢအလုၢ်ဒိၣ်ပှ့ၤဒိၣ်လၢ ယိၤကိးဝဲဒၣ်လၢယိၤလၢ်လါလၢ်ဘီလၢ်ဂီၤလၢ်သူသ့ၣ်ညါဘၣ်နီၤ အဝဲဒၣ်အံၤမ့ၢ်ဝဲဒၣ်တရူးဒီးပယီၤအကီၢ်ဆၢအတၢ်မၤလဲၢ်မၤကၤ အဖးဒိၣ်တတီၤနီၤ အခဲခဲအံၤန့ၣ်နီၤ ဝဲဒၣ် KIA အသုးဖီၣ်စုကဝဲၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢအဝဲသ့ၣ်မၤန့ၢ်ဝဲသ့န့ၢ်ဝဲဒၣ် န့ၢ်ဝဲဒၣ်ခဲလၢာ်ခဲဆ့ဂ့ၤဂ့ၤဘၣ်ဘၣ်လံန့ၣ်လီၤ. ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢ ခါဆူညါကကဲထီၣ်က့ၤဝဲဒၣ် KIA အတၢ်မၤလဲၢ်မၤကၤဒီးတရူးန့ၣ်လီၤ. ဘၣ်မတၤဒ်လဲၣ် အဝဲသ့ၣ် အလဲၤထီၣ်မၤနၢၤဝဲဒၣ်သုး ပယီၤသုးကလၢၤနီၣ်ဂံၢ် 366 ဖဲဝ့ၢ် မီမီ ဝ့ၢ်မီမီနီၤ တၢ်ဖးသ့ၣ်ညါဘၣ် ကွဲးထီၣ်ခိဝဲစဲးဖိ ဒီး တၢ်လၢ KIA အတၢ်မၤနၢၤတဘျီအံၤန့ၣ် တမ့ၢ်ထဲလၢတၢ်မၤနၢၤန့ၢ်ပယီၤအသုးကလၢၤအတၢ်လီၢ်တၢ်ကျဲဘၣ်နီၤ မ့မ့ၢ်တခီနီၤ မၤန့ၢ်ဟီၣ်ကဝီၤတၢ်လီၢ်ဒီးလီၤဆီ မ့မ့ၢ်တခီန့ၣ် မ့ၢ်တၢ်သ့ကွံာ်ဝဲဒၣ်ပယီၤအပဒိၣ် အမုၢ်ကျိၤဝဲၤကွာ်အဟီၣ်ကဝီၤ လၢအရ့ဒိၣ်ဖဲတရူးကီၢ်ဒီးပယီၤအကီၢ်ဆၢ ပယီၤ အတၢ်ဘၣ်ဘျုးဖးဒိၣ်အလီၢ်နီၤ တဲဝဲဒၣ် ပယီၤအတၢ်ဘၣ်ဘျုးဖးဒိၣ်အလီၢ် အတၢ်မၤလဲၢ်မၤကၤဒီးတရူးန့ၣ်မ့ၢ်နီၤ ဒီး တၢ်မၤလဲၢ်မၤကၤအဂ့ၢ်အကျိၤဝဲန့ၣ် ဘၣ်မတၤဒ်လဲၣ်တဲဝဲဒၣ်လၢတၢ်ဘၣ်ဘျုးဖးဒိၣ်အလီၢ်လဲၣ်န့ၣ် အဝဲဒၣ် တၢ်ကစီၣ်အသန့လၢ Reuters နီၤ Reuters န့ၣ်နီၤ တၢ်ကစီၣ်သန့ပာ်ဖျါထီၣ်ဝဲနီၤ တနံၣ်န့ၣ် အတၢ်လုၢ်ဒိၣ်ပှ့ၤဒိၣ်လၢဟးထီၣ်ဝဲသ့ၣ်တဖၣ်အံၤန့ၣ် လီၤလၢဝဲစ့လၢအကကွဲၢ်ဘျုးကထိညါနီၤ တမ့ၢ်လၢအကကွဲၢ်လၢကယၤဘၣ်. တနံၣ်တနံၣ်န့ၣ် စ့တၢ်မၤလဲၢ်မၤကၤနုာ်လီၤဝဲဒၣ်လၢကီၢ်ပယီၤပူၤန့ၣ် အကကွဲၢ်တဘျုးကထိညါ အဃိသတးန့ၣ် မ့ၢ်ဝဲဒၣ်မုၢ်ကျိၤဝဲၤကွာ် ဖးဒိၣ်တခါလၢကဒုးဆူၣ်ထီၣ်ဝဲဒၣ် ပယီၤသုးနီၤ ကိးမးလၢတၢ်မတီၤလၢ မင်းအောင်လှိုင် အသုးန့ၣ်သ့ အဂံၢ်အဘါသ့ၣ်တဖၣ်နီၤ ခဲခဲအံၤန့ၣ်နီၤ မ့ၢ်က့ၤဝဲတၢ်ခွဲးတၢ်ယာ်လၢ KIA အိၣ်က့ၤဝဲဒၣ်တၢ်ဆၢကတီၢ်လၢအဝဲသ့ၣ်ကတဲသကိးတၢ်ဒီးတရူး ပှၤ မၤလဲၢ်မၤကၤတရူးအပဒိၣ်ဒီးပတဲသ့ တရူးအပဒိၣ်ခၢၣ်စးဒီးပတဲအီၤသ့စ့ၢ်ကီးန့ၣ်လီၤ. တကးဒံးဘၣ်န့ၣ် အဝဲဒၣ်လၢန့ၣ် အပှ့ၤထီၣ်ဝဲဒၣ်အ percent 30 လၢလုၢ်ဒိၣ်ပှ့ၤဒိၣ်တခါအံၤ ခီဖျိသးလၢတၢ်ဒုးတၢ်ယၤလၢအအိၣ်ထီၣ်နီၤ တၢ်လိၣ်ဘၣ်ဆါလၢလၢ ပနံာ်တၢ်ကၤအ market သ့ၣ်တဖၣ်န့ၣ် အလီၤစှၤဝဲ ဒီးတရူးအတထ့ဖးဒိၣ်တဂၤလၢအမၤဘၣ်ဃးဒီးလၢန့ၣ် ဟဲပာ်ဖျါထီၣ်ဝဲဒၣ်လၢန့ၣ် အပှ့ၤဒိၣ်ထီၣ်ဝဲဒၣ်ဒ်သိးအ grade ဒၣ်ဝဲစုာ်စုာ်နီၤ မ့မ့ၢ် grade လၢအဂ့ၤလၢ်လၢ်ဒီးလၢ်လၢ်လၢအဂ့ၤတပတီၢ် လၢသူဒီးလၢသူ လၢဂီၤဒီးလၢဂီၤန့ၣ် အပှ့ၤဒိၣ်ထီၣ်ဝဲဒၣ်တဖျၢၣ်န့ၣ် တဲဝဲဒၣ် မ့မ့ၢ်အဒိၣ်ထီၣ်တစဲးန့ၣ် လီၤလၢမးလၢတဘျုးကကွဲၢ် အကကွဲၢ်လၢအဆံညါလၢစ့ပယီၤ အဲ ဝံသးစူၤလၢတရူးအစ့န့ၣ်နီၤ. ယဆိကမိၣ်သးတဖျၢၣ်ဒီး နကၠီတဂၤတန့ၢ်ထီၣ်ဘၣ် ဒီးကဘၣ်က့ၤက့ရနၤဝဲဒၣ် ကဘၣ်က့ၤကျ့ဝဲမး ကယၢကယဲထီၣ်ဝဲ ခွဲးဝဲဒၣ်ဒီးစဲးဒီးကဒုးကဲထီၣ်လၢ အဝဲဒၣ်ပသံးမဲာ်ချံဧါ လၢဖဲဧါ လၢဖီကိအလိၤဧါ သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်လၢလုၢ်ဒိၣ်ပှ့ၤဒိၣ်လၢ KIA အပှၤဖီၣ်စုကဝဲၤသ့ၣ်တဖၣ်မၤန့ၢ်ဝဲဒၣ်တၢ်လီၢ်တၢ်ကျဲအံၤ, ဒီးအဝဲဒၣ်ကဆီလီၤဝဲဒၣ်အသုးန့ၣ် ဂၢၢ်ဂၢၢ်ကျၢၤကျၢၤ ဒ်သိးလၢ တၢ်ဂ့ၢ်တၢ်ကျိၤစံးဝဲယဲအကျိၤဖးဒိၣ်တခါအံၤ ကကဲထီၣ်ဒၣ်ဝဲတၢ်န့ၢ်ဘျုးလၢ KIA အဂီၢ်သပှၢ်ကတၢၢ်န့ၣ်လီၤ. အဝဲမ့ၢ်တၢ်ကစီၣ်လၢ အဝဲဒၣ် World Story ပာ်ဖျါထီၣ်ဝဲဒၣ်န့ၣ်လီၤ. ကဲ မ့မ့ၢ်ဒ်န့ၣ် ပကက့ၤကွၢ်ကဒါဒီးလၢပယီၤအတၢ်မၤဃံးထီၣ်တၢ်သိၣ်တၢ်သီတၢ်ခွဲးသုးတခါအံၤနီၤ ဘၣ် အဝဲဒၣ် World Story ပာ်ဖျါထီၣ်ဝဲဒၣ်လီၤဆီဒၣ်တၢ်လၢဝ့ၢ်မါတလ့န့ၣ်နီၤ တမ့ၢ်ဝၤတလ့ဘၣ် မါတလ့ တၢ်ပယီၤကျိာ်နီၤ တၢ်မ့ၢ်ဒၣ်ပတဲနံၤကီၢ်ကးတယါန့ၣ် ဘၣ်လၢတၢ်ကိၢ်ယဲ တဲ လိာ်ခိၣ်လိာ်ကွဲမး ဝံသးစူၤလီၤ မါတလ့ မါတလ့ဒီးအခီပညီဒ်လဲၣ်ဒီး ယတသ့ၣ်ညါဘၣ် ဒီပုၢ်ဝဲၢ်နီၤ လၢပယီၤအကျိာ်နီၤ ဒီးလၢမါတလ့ပူၤန့ၣ်နီၤ ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ကျဲးစၢးဟးထီၣ်ဝဲဒၣ်လၢဝ့ၢ်အချၢ ကျဲးစၢးဟးထူၣ်ဖျဲးထီၣ်ဝဲဒၣ်လၢတၢ်ကကဲပယီၤပဒိၣ်အသုးတခါအံၤနီၤ အဃိသတးန့ၣ် ပယီၤအသုးသ့ၣ်တဖၣ်ဆီလီၤဝဲ ပၢၤကီၢ်မ့ၢ်ဂ့ၤ သုးမ့ၢ်ဂ့ၤ ဆီလီၤဝဲဒၣ်က့ၤန့ၣ် ဝးဝးလီၤ လၢဝ့ၢ်ပူၤဒီးလီၤဆီ လၢဝ့ၢ်ချၢဒီးလီၤဆီ ကျဲဟးထီၣ်လၢဝ့ၢ်စကဲဧါ လၢယိၤဒိၣ်အကီၢ်စဲၣ်သ့ၣ်တဖၣ်န့ၣ် ပၢၤဃာ်ဝဲဒၣ်ဒ်သိးလၢပှၤသူၣ်စၢ်သးဘီၣ်လၢအနံၣ်ဘၣ်လါဘၣ်လၢကလဲၤ ကခွဲးန့ၢ်ဆူၣ်ဝဲလၢသုးတခါအံၤ အသုတဟးထီၣ်လၢဝ့ၢ်ချၢန့ၣ်တဂ့ၤ. ဘၣ်ဆၣ်သနာ်က့နီၤ တုၤမ့ၢ်အဝဲသ့ၣ်အပှၤဘၣ်မူဘၣ်ဒါ လဲၤနုာ်လီၤဝဲဒၣ်လၢ ဝ့ၢ်မါတလ့ပူၤန့ၣ် တပီထံၣ်လၢၤဝဲဒၣ်ပှၤသူၣ်စၢ်သးဘီၣ်လၢကဖီၣ်ဝဲဒၣ်လၢအကဲသုးအဂီၢ်ဘၣ်. အခီပညီန့ၣ် မ့ၢ်တအိၣ်ခူသူၣ်လၢတၢ်လီၢ်တတီၤတီၤဘၣ်န့ၣ် ဟးထီၣ်လၢဝ့ၢ်အချၢလံ. အဃိသတးန့ၣ် တၢ်ကျၢၤသးဘၣ်ယၤဂ့ၢ်တဲာ်နီၤ ဒီး တၢ်ကစီၣ်ဒီးပကတဲမးဖဲ ပသုးက့နွံအဟီၣ်ကဝီၤအံၤနီၤ ပှၤလၢခူလၢဝ့ၢ်သ့ၣ်တဖၣ်အိၣ်ဝဲတသ့ အိၣ်ဝဲတဘၣ်ဘၣ်ဒီး ဟဲထီၣ်ဃ့ၢ်ဝဲနီၤ တနီၤနီၤဖဲ အဝဲဒၣ်သုးက့အပူၤ တနီၤနီၤ ဒီးကျဲးစၢးစဲးသွဲးဝဲဒၣ်ဒီး ပှၤလၢအသ့ၣ်ညါဝဲလၢကဟဲအိၣ်ကဒုဘၣ် ကဟဲစံၣ်ခူသူၣ်ဘၣ်လၢ ကစၢၢ်ခိၣ်ကလိကျါဒီးအိၣ်ဝဲဒၣ်စ့ၢ်ကီး ဘၣ်ဆၣ်သနာ်က့ ယတပှ့ၤမံၤပှ့ၤသၣ်ဒီးယထီၣ်ဘၣ်အမံၤဘၣ်နီၤ. တနီၤနီၤန့ၣ် ပှၤလၢအရ့လိာ်မုာ်လိာ်သးဒီးပှၤဘၣ်မူဘၣ်ဒါသ့ၣ်ညါနၢ်ပၢၢ်လိာ်သးသ့ၣ်တဖၣ်န့ၣ် ပှၤသးအိၣ်ဒီးအဝဲသ့ၣ်စ့နီၤ လီၤဆီဒၣ်တၢ်ဒီးပှၤသိၣ်လိတၢ်လၢကၠိလၢကီၢ်ဒီး ပှၤလၢအမၤတၢ်သးခုကစီၣ်သ့ၣ်တဖၣ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ဒီးလဲၤတကျီၢ်အတြဲၤဒီးလဲၤနုာ်ဃီၤဟ့ၣ်စ့ၢ်ကီး တၢ်ပနီၣ်လံာ်အံၤ နကဘၣ် မုၢ်နံၤမုၢ်သီနကဘၣ်ဟဲကဲသုးလီၤနီၤ. အခီပညီဒ်လဲၣ်, ခီပညီလၢမ့ၢ်တၢ်သူၣ်ဘၣ်သးသ့တခါစ့ၢ်ကီးလၢဒုးပလီၢ်ဆိအဝဲသ့ၣ်လၢကဃ့ၢ်ပူၤပာ်စၢၤအသးနီၤ. အဃိသတးန့ၣ် ပှၤလၢအအိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်ဒ်အံၤန့ၣ် အစှၤဒိၣ်မးစ့ၢ်ကီးနီၤ. အဃိသတးန့ၣ် မ့ၢ်ပှၤလၢအဝဲသ့ၣ်နၢ်ပၢၢ်ဒီး အတိာ်အနၢ်လိာ်သးမးန့ၣ် ပှၤတဲဘၣ်ကျၢၤဆိနၤ ဒ်သိးလၢ နမ့ၢ်အဲၣ်ဒိးဃ့ၢ်ပူၤဖျဲးတဲာ်တဲာ်ဒီး တၢ်ဆၢကတီၢ်လၢနဂီၢ်န့ၣ် ကအိၣ်ဝဲဒၣ်န့ၣ်လီၤ. အဃိသတးန့ၣ် လၢကီၢ်တကူၣ်မ့ၢ်ဂ့ၤ လၢမါတလ့မ့ၢ်ဂ့ၤ နီၤ စးထီၣ်သးခါအံၤဒုး ဘံဘူကယၢ်ပာ်လီၤနီၤ. လၢတၢ်ကစီၣ်ပာ်ဖျါဝဲကန့ၣ် World Story တၢ်ကစီၣ်ပာ်ဖျါဝဲနီၤ. ဒီးဒီပုၢ်ဝဲၢ်သ့ၣ်နီၤ ခဲခဲအံၤန့ၣ် NUG ပဒိၣ်သတြီၤနီၤ အဝဲဟဲပာ်ဖျါထီၣ်ဝဲဒၣ်လၢ ပတဲယၤလၢအ website ပူၤလၢအ page အပူၤမ့ၢ်ဂ့ၤန့ၣ် ဒီးလၢတၢ်ရၤလီၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒူဒူ လၢအဝဲသ့ၣ်ကကဟုကယာ်ဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ် လၢအတအဲၣ်ဒိးကဲပယီၤအသုးဘၣ် ပယီၤပဒိၣ်သုးဘၣ်သ့ၣ်တဖၣ်န့ၣ်နီၤ အဝဲဒၣ်ကဃုကျဲဒီးကရဲၣ်ကျဲၤကဟုကယာ်ကတိစၢၤမၤစၢၤဝဲဒၣ်တုၤလၢအထူၣ်ဖျဲးထီၣ်လၢအတၢ်မၢဆူၣ်တခါအံၤသပှၢ်ကတၢၢ်န့ၣ်လီၤ. ဖဲလၢဟးထီၣ်ရၤလီၤတၢ်ကစီၣ်ဒီးတဲလီၤဝဲဖဲစှၤကီၢ်နၣ်ရံၣ်အတီၢ်ပူၤန့ၣ် ပှၤဟဲတီၣ်ထီၣ်လၢ အဝဲသ့ၣ်အ page အပူၤလၢ အဝဲသ့ၣ်အတၢ် ပတဲဒ်လဲၣ် အတၢ်ခူသူၣ်အသန့န့ၣ် တဘျုးလၢကထိညါဖဲလၢ ကၠၤကီၢ်နၣ်ရံၣ်အတီၢ်ပူၤမး, ဒီး NUG အပဒိၣ်သတြဲၤခီန့ၣ် ဒီးဃုဝဲဒၣ်ကျဲ ဆဲးကျိးဝဲဒီးကလုာ်ဒူၣ်လၢအိၣ်လၢကီၢ်ပယီၤပူၤ လၢအထီဒါပယီၤပဒိၣ်န့ၣ် ကိးကပၤဒဲးကိးဖုဒဲး လၢကအိးထီၣ်ကျဲ ဒီးကဆှၢပူၤဖျဲးဝဲပှၤသူၣ်စၢ်သးဘီၣ်သ့ၣ်တဖၣ်အံၤ လၢကပူၤဖျဲးထီၣ်ဒီး မင်းအောင်လှိုင် အတၢ်ဃုထၢဆူၣ်သုးတဘျီညါအံၤန့ၣ်လီၤ. ဒီးဒိးန့ၢ်ဝဲဒၣ်တၢ်တူၢ်လိာ်ဒီးတၢ်မၤစၢၤ တကံဒံဖိဂ့ၤဂ့ၤဘၣ်ဘၣ်လၢကလုာ်ဒူၣ်သ့ၣ်တဖၣ် မၤစၢၤအဝဲသ့ၣ်ဆှၢခူသူၣ် ဆှၢပူၤဖျဲးထီၣ်န့ၢ်ပှၤသူၣ်စၢ်သးဘီၣ်သ့ၣ်တဖၣ်လၢကဟးထီၣ်လၢကီၢ်အချၢဧါ, မ့တမ့ၢ်ဘၣ် မ့ၢ်အဲၣ်ဒိးအိၣ်ဖဲ တၢ်လီၢ်ကဒုတတီၤတီၤဖဲကလုာ်ဒူၣ်အိၣ်တၢ်လီၢ်ဧါ, မ့တမ့ၢ်ဘၣ် မ့ၢ်အဲၣ်ဒိး နုာ်လီၤမၤသကိးတၢ်ပၢၢ်ဆၢဒီး အဝဲကဘၣ်မၤလိထီၣ်အသးန့ၣ် အခါအံၤန့ၣ် ဒိးန့ၢ်ဝဲဒၣ်တၢ်မၤစၢၤဂ့ၤဂ့ၤဘၣ်ဘၣ်နီၤ, တၢ်စံးဆၢလၢ ပှၤလၢအဖီၣ်စုကဝဲၤသ့ၣ်တဖၣ်ဒီး ပသ့ၣ်ညါလီၤမး ကညီတၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, အဝဲကယါမ့ၢ်ဂ့ၤ, တဘျုးကဖုနီၤ ယိၤဒိၣ်မ့ၢ်ဂ့ၤ, ဒီးဘၣ်ဆၣ်သနာ်က့လၢယိၤဒိၣ်အကီၢ်စဲၣ်တကပၤန့ၣ်ဒုး တမ့ၢ်တၢ်လၢအညီပသံးဘၣ်. ဘၣ်မတၤဒ်လဲၣ် ဒ်သိးပသ့ၣ်ညါန့ၣ်နီၤ ကၠီၣ်ယီၣ်ယီၣ်သုးန့ၣ် အဝဲမၤဝဲတၢ်အၢၣ်လီၤဒီးပယီၤ အပဒိၣ်ပပှၢ်သ့ၣ်တဖၣ် ပှၤသူၣ်စၢ်သးဘီၣ်လၢကလဲၤနုာ်လၢ ယိၤဒိၣ်အကီၢ်စဲၣ်ဒုးကကီဝဲဒၣ်တစဲးဖိ, ဘၣ်ဆၣ်သနာ်က့ တၢ်လၢ NUG အပဒိၣ်တဖုအံၤ အဝဲနုာ်လီၤဝဲဒၣ်န့ၣ် မၤသကိးတၢ်န့ၢ်ဒီးပှၤကညီ ပှၤကလုာ်ကိးဖုဒဲးလီၤမး. အဃိသတးန့ၣ် တမ့ၢ်တၢ်ကီလၢအဝဲသ့ၣ်တဖၣ်အတၢ်ရဲၣ်တၢ်ကျဲၤအဂီၢ်စ့ၢ်ကီးဘၣ်, ဒီးမုၢ်မဆါတနံၤဒိးန့ၢ်ဝဲတၢ်ဆီၣ်ထွဲမၤစၢၤလၢကျဲအါဘိအါကပၤစ့ၢ်ကီး ဒီးပဟ့ၣ်တၢ်ဒိလဲၤအိၣ်လၢဟီၣ်ကဝီၤလၢကဖံးအီၣ်မၤအီၣ်တၢ်အဂီၢ်ဒီး ဘၣ်တၢ်ကတဲာ်ကတီၤန့ၢ်အီၤ, ကနုာ်လီၤလၢတၢ်ပၢၢ်ဆၢဒီးဘၣ်တၢ်ကတဲာ်ကတီၤန့ၢ်အီၤ, ကမၤတၢ်တူၢ်ဘူးတူၢ်ငါဒီးဘၣ်တၢ်ကတဲာ်ကတီၤန့ၢ်အီၤ, တုၤဒၣ်လဲာ်အဲၣ်ဒိးဟးထီၣ်လၢဟီၣ်ကဝီၤ ဟဲဃီၤဆူကီၢ်ခံဘ့ၣ်တဘ့ၣ်ဒီး အဝဲန့ၣ်ဘၣ်တၢ်ကတဲာ်ကတီၤကွၢ်န့ၢ်အဝဲသ့ၣ်တၢ်ဘံၣ်တၢ်ဘၢဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲမ့ၢ်စ့ၢ်ကီး တၢ်ဟူးတၢ်ဂဲၤလၢ NUG တကပၤ လၢ World Story အတၢ်ကစီၣ်ပာ်ဖျါထီၣ်ဝဲဒီး မ့ၢ်ဝဲ ကမ့ၢ်ဝဲတၢ်မ့ၢ်တၢ်တီနီၢ်ကီၢ်လီၤနီၤ. ဆိကမိၣ်ပသမၢအီၤတသ့ဘၣ် ဘၣ်မနုၤလဲၣ် ပထံၣ်ဘၣ်အီၤအါဒိၣ်မးလံ. ခါခါအံၤ ပတပှ့ၤဘၣ်တၢ်လီၢ်တၢ်ကျဲမံၤဘၣ် ဒီးလၢယထံၣ်န့ၣ် တၢ်လီၢ်လၢယလဲၤဘၣ်ဖဲအဘူးဖဲတ့ၢ်ဖဲ ကီၢ်ဆၢန့ၣ် အါတက့ၢ်လၢကျဲမုၢ်ခိၣ်န့ၣ် ယထံၣ်ပှၤဟးသ့ၣ်တဖၣ်န့ၣ် တမ့ၢ်ပှၤကညီဘၣ်. ပီၣ်လီၤခံတဒူၣ်တဒူၣ် နီၤလဲၤပှ့ၤတၢ် မ့ၢ်ပှ့ၤဖီၣ်ခံဆ့ကၤ ပှ့ၤတၢ်လၢအလိၣ်သူလိၣ်စွဲသ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤလၢအဃ့ၢ်ပူၤဖျဲးသးလၢကတအဲၣ်ဒိးကဲဝဲဒၣ် မင်းအောင်လှိုင် အသုးဘၣ်သ့ၣ်တဖၣ်န့ၣ် အါဒိၣ်မး ဒီးလၢအအိၣ်ကဒု အိၣ်သဒၢသးလၢတၢ်လီၢ်တၢ်ကျဲန့ၣ် အါတီၤ ဒီးဖဲတၢ်လီၢ်တၢ်ကျဲဟီၣ်ကဝီၤဖဲ ယအိၣ်တၢ်တဃ့တဝီၤအံၤ ယတနၢ်ဟူဒံး တထံၣ်ဘၣ်ဒံးစ့ၢ်ကီးလၢ ယိၤသုးတၢ်မၤစၢၤတူၢ်လိာ် အဝဲသ့ၣ်တဖၣ်ဒံးဘၣ် လၢတၢ်ဃ့ၢ်တၢ်ဒုးတၢ်ယၤ လၢတၢ်န့ၣ်အဃိန့ၣ် ပကတဲဒ်လဲၣ် မ့ၢ်အဝဲသ့ၣ်တဆၢတဲာ်လီၤသးဒံးဘၣ်ဃီလၢကဟဲဃ့တၢ်မၤစၢၤ မ့တမ့ၢ်ဘၣ်ဃီတၢ်နာ်န့ၢ်ဝဲဒၣ် ပတဲဒ်လဲၣ် ယိၤအပဒိၣ်တအိၣ်ထဲန့ၣ်တၢ်ဒံးဘၣ်ခီဧါ ဘၣ်ယိၣ်ဝဲဒၣ်လၢ ကဘၣ်တၢ်ဆှၢကဒါက့ၤလၢအလီၢ်ခံခီဧါဒုး တၢ်ခါန့ၣ် ပတသ့ၣ်ညါဘၣ်မး ပတဲတဘူၣ်က့ဘၣ်တၢ်လၢပတသ့ၣ်ညါဘၣ်န့ၣ် အဃိသတးန့ၣ် တၢ်ဒုးတၢ်ယၤမ့ၢ်ဆူၣ်ထီၣ်ဒုး ယဆိကမိၣ်သးဒုး တၢ်ဆီတလဲသးကအိၣ်လၢဟီၣ်ကဝီၤလၢ အိၣ်ဘူးအိၣ်တံၢ်ဒီး ယအိၣ်တၢ်အလီၢ်အကျဲသ့ၣ်တဖၣ်အံၤနီၤ. Okay နီၤ တၢ်မ့ၢ်ဝဲဒၣ်တၢ်ကစီၣ်ဒီးတၢ်ပဲာ်ထံနီၤဖး တၢ်ကစီၣ်ဃီဒုးတဲဝဲဖုၣ်ကိာ်ဖိလီၤ. ဘၣ်ဆၣ်သနာ်က့ ယဟဲတဲအါထီၣ်က့ၤ ပဲာ်ထံနီၤဖးအါထီၣ်က့ၤ ဒ်သိးပကစၢ်အတၢ်စူၣ်ဘျၢလိာ်ဘျၢဆိကမိၣ်အသိးဒီး တကမၣ်ဘၣ်နီၤ. ဒီပုၢ်ဝဲၢ် ယဆိကမိၣ်အါဂၤဒီး ကထံၣ်ဃုာ်ဝဲဒ်သိးယထံၣ်အံၤလီၤ. အဝဲနမ့ၢ်တဃ့ၢ်ပူၤဖျဲးသး တမ့ၢ်တၢ်နီ တၢ်ကိးလၢနဂီၢ်ဘၣ် နဃ့ၢ်ပူၤဖျဲးသးလၢတၢ်ကဲသုးလံ နဟဲလီၣ်ဖျါထီၣ်ဝဲသးလၢ ယိၤပၢၤကီၢ်မဲာ်ညါဒီး တမ့ၢ်တၢ်အညီလၢနဂီၢ်ပသံးဘၣ်နီၤ. အဃိသတးန့ၣ် လၢသုးက့နွံစ့ၢ်ကီး အိးထီၣ်ဝဲဒၣ်တၢ်ဒုးတၢ်ယၤဒီး အိၣ်ထီၣ်ဝဲလံ ပကွၢ်လၢတၢ်ကစီၣ်န့ၣ်နီၤ ကျဲသ့ၣ်တဖၣ်ဒီးဘၣ်တၢ်ပံးအီၤတဘျုးဘိညါလံ. အဃိသတးန့ၣ် တၢ်ဟးထီၣ်က့ၤလီၤဒီးကီထီၣ်တစဲးဖိလံနီၤ. ကညီကီၢ် ကညီကန့ၢ်တၢ်ထူၣ်ဖျဲးအဂီၢ် ဒီးက လုာ်ဒူၣ်သ့ၣ်တဖၣ်ဂဲၤပျုၢ်ဂဲၤဆှးဝဲဒီး ကညီဖိသ့ၣ်တဖၣ်ဂဲၤပျုၢ်ဂဲၤဆှးဝဲနီၤ. ပဆၢမုၢ်လၢ်ဒီးပနၢ်သပှၢ်တၢၢ်လၢ ကကဲထီၣ်လိၣ်ထီၣ်ကမၤနၢၤမၤဃၣ်ဝဲဒၣ် ပယီၤပဒိၣ်လၢအအၢသီတဖု သပှၢ်ကတၢၢ်လီၤနီၤ. ပနၢ်သပှၢ်ကတၢၢ်လၢကဒိးန့ၢ်တၢ်မၤနၢၤလီၤ. တမ့ၢ်ပှၤတဖုဘၣ်နီၤ. ဒီးကဒိးန့ၢ်က့ၤတၢ်သူၣ်ထီၣ်က့ၤထံကီၢ်လၢအသဘျ့နီၤ, အသဘျ့စံးတၢ်န့ၣ် ပၢပြးလိာ်သးဒီး တၢ်အါမံၤလၢကညီဖိလိၣ်ဘၣ်ကညီဖိ ကဘၣ်နုာ်ဃီၤကဲဝဲဒၣ်ခၢၣ်စး ကဘၣ်လဲၤဆၢထၢၣ်လၢကညီဖိဂီၢ်, အဝဲန့ၣ်မ့ၢ်ကညီဖိအတၢ်မုၢ်လၢ်စ့ၢ်ကီးနီၤ. ပှၤအါဖုတမ့ၢ်ထဲကညီဖိဘၣ်, အတၢ်မုၢ်လၢ်စ့ၢ်ကီးလၢတၢ်ဂ့ၢ်အဝဲန့ၣ်အဖီခိၣ်အဃိသတးန့ၣ် ပှၤကလုာ်သ့ၣ်တဖၣ် တၢ်ခွဲးတၢ်ယာ် တၢၢ်တဘျီဒီးအကတၢၢ်တဘျီန့ၣ်လီၤ. ယဆိကမိၣ်လၢကလုာ်ဒူၣ်အါဒူၣ် ကွၢ်ဃီၤဝဲယိၤဒိၣ်အတၢ်ဖံးတၢ်မၤတခါအံၤဒုး အတၢ်တဘၣ်အကမီၤခိၣ်ဘၣ်ဒုးကအိၣ်ဝဲဒီဒူၣ်နီၤ. အဝဲသ့ၣ်ဖဲတၢ်ဒုးတၢ်ယၤခါ အဝဲသ့ၣ်လဲၤမၤမုာ်မၤခုၣ်ဝဲဃဲနီၤ. ယဆိကမိၣ်လၢအဝဲသ့ၣ်န့ၣ် ကၠီၣ်တဲၣ်သူတၢ်ကတိၤတဲဝဲ အကအိၣ်ဒီးဟ့ၣ်ဖိး အတၢ်ပညိၣ်ဒၣ်ဝဲလၢ အပှၤကလုာ်အဂီၢ်စ့ၢ်ကီးနီၤ. ပတဲအါဒီးတဲတသ့က့ၢ်ဘၣ် တၢ်ဘျုးဒိၣ်မးလီၤ. တၢ်တံာ်တၢ်တီယွၤကအံးလီၤကွၢ်လီၤဒီပုၢ်ဒီဝဲၢ်ကိးဒံကိးဂၤဒဲးလၢပိာ်ထွဲဟ့ၣ်ဂံၢ်ဘါယွၤလၢတၢ်ကစီၣ်နီၤ, ဒီးကညီဖိအသုး ကညီသုးမုၢ်ဒိၣ်သ့ၣ်တဖၣ် ကဒိးန့ၢ်တၢ်မၤနၢၤလၢတၢ်လီၢ်ကိးတီၤဒဲး ဒီးကလုာ်ဒူၣ်သ့ၣ်တဖၣ်စ့ၢ်ကီး ကဒိးန့ၢ်တၢ်မၤနၢၤ မၤဃၣ်ဝဲဒၣ်ပယီၤပဒိၣ်လၢတၢ်လီၢ်ကိးတီၤဒဲး အဝဲန့ၣ် မ့ၢ်ပကိးဂၤဒဲးအတၢ်ဆၢမုၢ်လၢ်နီၤ. တၢ်ခဲလၢာ်ခဲဆ့ဒီးကကဲထီၣ်က့ၤသး ကဆီတလဲသးလၢတၢ်အဂ့ၤ နီၢ်ကီၢ်တၢ်လၢကီၢ်လါန့ၣ် မ့ၢ်ကီၢ်လါမုာ်ကတၢၢ်တဘ့ၣ်လီၤ ဒီပုၢ်ဝဲၢ်နီၤ, မုာ်နီၢ်ယိၤအကီၢ်ဒံး ခီဖျိလၢတၢ်ဒုးတၢ်ယၤအိၣ်ဝဲဒၣ်လီၤစိၤလီၤထီအဃိသတးန့ၣ် ကဲထီၣ်ဝဲဒၣ်ထံကီၢ်တဘ့ၣ်လၢအတလီၤအိၣ်ဘၣ် အတမုာ်ဘၣ်. နီၢ်ကီၢ်ကၢ်န့ၣ် ကီၢ်လါန့ၣ် တၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ် တၢ်လီၢ်တၢ်ကျဲလၢနကလဲၤဟးကသုၣ်အိၣ်ကသုၣ်န့ၣ် မုာ်တယုၢ်ဂ့ၤဒိၣ်မး ကလံၤကလီလၢတၢ်လီၢ်လၢအဂ့ၤအဝါဒီး တၢ်လုၢ်ဒိၣ်ပှ့ၤဒိၣ်လၢအအိၣ်လၢ ထံကီၢ်ကီၢ်လါအကိပူၤန့ၣ် အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. ဆၢဂ့ၤဆၢဝါဒီပုၢ်ဝဲၢ် ယွၤဆိၣ်ဂ့ၤသုအဒိၣ်အါကိးဒံကိးဂၤဒဲး တုၤလၢတၢ်မၤနၢၤအဖီတၢၣ် ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.